ကီၢ်သဲးနီၤ, အဝဲဒၣ်ဘၣ်ဂီၤနံၤဟါလၢအဂ့ၤနီၤ, တဟါညါအဃိန့ၣ် ပဟဲခူၣ်န့ၢ်ကၠီဒုမး, ပီၢ်နၢတံၢ် ပီၢ်နၢတံၢ်, ပီၢ်နၢတံၢ်န့ၣ် မ့ၢ်ပီၢ်တခါလၢအဝဲဒၣ်ပကတဲလဲၣ်, နအီၣ်လီၤတဘျုးအီၤနဲၣ်နီၤ, အဝဲဒၣ်ဒ်သိးပဘၣ်မုာ်ဘၣ်ကျးထးဒံးဒါ, နါဒ့ကဖိကနါဒ့ကဖိဟီဒိၣ်န့ၣ်, နအီၣ်ဘၣ်လီၤခဲလၢာ်လီၤနီၤ, တၢ်လၢအဝဲဒၣ်ပီၢ်နၢတံၢ်န့ၣ်, အဝဲဒၣ်ပကတဲယၤလဲၣ်, မ့ၢ်ပီၢ်တခါလၢ အကဲကသံၣ်တခါစ့ၢ်ကီးလီၤ. နာ်က့သ့ၣ်န့ၣ် နဖီဝဲလဲၤဆီညၣ်မ့ၢ်ဂ့ၤ ဖီညၣ်မ့ၢ်ဂ့ၤနီၤ, ပမ့ၢ်တဲက့ၤလၢပှၤကညီအမၤဆလးဒီးပတဲသ့ဂ့ၤနီၤ, အဝဲအတၢ်ဝံတၢ်ဘဲန့ၣ်နီၤ, မ့ၢ်တဲလၢပှၤကညီမၤဆလးတဲသ့ နၢမူမးနီၤ, ပီၢ်နၢတံၢ်နီၤ, အဖီန့ၣ် ဘၣ်လိၣ်တဲလီၤဘၣ်နီၤ, နၢမူနၢမူဝံၤလီၤတကးတၢ်မ့ၢ် အဖီတထံၣ်ဝဲအါဝဲအံၤ, အဖီဂီၤန့ၣ်မး, မးကဝဲၢ်လံဘၣ်န့ၣ်ဘၣ် အဝဲပီၢ်နၢတံၢ်နီၤ, ပှၤဒိၣ်အံၤ, ပှၤဒိၣ်အတံၢ်အိၣ်ယါလီၤမးအံၤ ပီၢ်နၢတံၢ်န့ၣ်, အဝဲဒၣ်အံၤ, ပကတဲမးလၢအဂံၢ်မး, အဂံၢ်, အတံၢ်အဂံၢ်နီၤ, အဝဲကလဲၤယါလီၤအံၤ, တၢ်တဘိသ့ၣ်ဖးထီ, အဝဲဒၣ်ကွၢ်ရံပယီၤဖိတဲဝဲ, အဝဲဒုး, အကန့ၢ်ဝဲယါမး, အဝဲယါလီၤ, အဂံၢ်ဂံၢ်အတံၢ်တံၢ်ဒုးအကအိၣ်ယါလီၤအံၤန့ၣ်အံၤ နဒိၣ်အံၤနီၤ, အနၢမူနီၤ, ခဲအံၤနဘၣ်ဟံးန့ၢ်လၢအံၤ အခိၣ်လၢာ်ဖဲ, အခိၣ်လၢာ်ဖဲ, ပတဲမးလၢအဝဲဒၣ် အခိၣ်လၢာ်အခိၣ်သ့ၣ်အခီၣ်ထံးနီၤ, နဘၣ်ဟံးန့ၢ်ဖဲလီၤ, နမ့ၢ်တဟံးန့ၢ်ဖဲဘၣ်ဒုး, အဝဲဒၣ်ကဟဲယဲဒၣ်တကဲထီၣ်တၢ်အဲၣ်ဘၣ်နီၤ, န့ၣ်ဖဲလီၤ, န့ၣ်, နသ့ၣ်ဘၣ်က့ၤသ့ဃၢမးအံၤ, က့ၤသ့ဃၢကၠီကၠီလၢခဲကီၢ်န့ၣ် အါ, ဝဲကဲဒၣ်, အီၣ်လံ, န့ၣ်, ပှၤတဲဒၣ်အီၣ်လံန့ၣ်အံၤ, နဘၣ်ဟံးန့ၢ်တၢ်ဒိၣ်လီၤအံၤ, ပှၤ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 , ဘၣ်လိၣ်တဲအိၣ်လီၤအဝဲဒုး နၢမူနၢဃ့, ဟဲ ပကကွၢ်သ့ၣ်ညါတီၤ ပှၤတကိးသ့ၣ်နီၤ, လဲၤထီၣ်တၢ်လိၣ်အံၤပှၤ, ဒံဘိခိၣ်ခဲရၤမဟါက့ၤလီၤလၢတၢ်ပျီကစီၣ်လံန့ၣ်, အဝဲပှၤ, သ့ၣ်တခိၣ်အံၤဘၣ်အခါန့ၣ် လၢညါန့ၣ် ထိၣ်ဘၣ်ညါန့ၣ် အီၣ်န့ၣ် နဘၣ်လိၣ်တဲလီၤဝဲ သၣ်ပဒၢကိးဝဲနီၤ, ပှၤ, အသၣ်ထီၣ်ဒီဒုၣ်လီၤလံ, အသၣ်ထီၣ်လံမ့ၢ်ယၤ, ပှၤဘၣ်ဃးထိၣ်အီၣ်တပှၢ်လၢညါန့ၣ် ထိၣ်တူလါ, ကွံစိရိဘီကၠီလီၤသ့ၣ်ညါ အိၣ်အုးထီၣ်ကီၢ်ဝဲန့ၣ်, လၢကလဲၤကွၢ်ထွဲန့ၣ်, အခါလီၤအိၣ်လီၤ, ကဲဒ်, က့ၤဖီလၢပၤပၤလီၤ. ပှၤကိးသ့ၣ်နီၤ, အဝဲဟးက့ၤသ့လံနီၤ, နဆိကမိၣ်န့ၣ် အဝဲဒၣ်, တၢ်ပာ်ဒိၣ်ဝဲဒၣ် နမ့ၢ်တဲလၢ, အဝဲဒၣ်, ပီၢ်နၢတံၢ်ဒီးအတံၢ်တအိၣ်မးနီၤ အကအိၣ်ဝဲအံၤ, ဒ်သိးအဖီၣ်သးတတူၢ်လၢတတူၢ် တူၢ်လၢတတူၢ်လီၤ, အကအိၣ်ယါန့ၣ်, ဟးက့ၤသ့ဃၢၤလၢထံကျိပူၤအံၤ, အဝဲ, တဲယါလဲၣ် မ့မ့ၢ်လၢအဝဲတခါဃီဒီးကနဲၣ်တၢ်လံ, ပမ့ၢ်တဲမးလၢ ပမ့ၢ်တဲမးလၢအတံၢ်ဒီးပတဲသ့မး, အဝဲဒၣ်, နဘၣ်ကျီဝဲဖဲတကၢၤဒီး အိၣ်ဝဲအခိၣ်လၢာ်တကၢၤမး, အကဲဒၣ်ပှၤကညီမၤဆလးမးနီၤ, အါတက့ၢ်လၢပဝဲဒၣ်ပလဲၤဟံးအီၤဒီး ပကအီၣ်တၢ်ဒိၣ်ဒီးအဂၤဒိၣ်ခဲအံၤဒီး, အဂ့ၢ်ဒိၣ်ဟံးဒီးဟးက့ၤ, ကိးကမူၣ်လီၤမး, အိၣ်ဝဲ, တၢ်ဘၣ်မုာ်တၢ်ခးတၢ်ဘၣ်ပျီဒၣ်ဝဲနီၤ, ပကတဲလဲၣ်, အအိၣ်ဒ်သိးဒ်အ့စက့ဘၣ်မး အအိၣ်ယါလီၤဘၣ်ဒိၣ်န့ၣ်, အဝဲဒၣ်, ပကဘၣ်မၤခဲကိာ်န့ၣ် ပကဘၣ်ကျီဝဲဒၣ်မးအံၤ, ဘၣ်ကျီဝဲဖဲကဲကဲ ပပာ်က့ၤဖဲအခိၣ်လၢာ်ခိၣ်လၢာ်နီၤ, ဘၣ်ကျီစံၣ်တၢ်လီၢ် ပာ်က့ၤတၢ်လီၢ်, အကအိၣ်ဝဲယါမး, အဝဲဒၣ်, ဘၣ်သ့ၣ်ခၢၣ်မူနီၤယါ, အိၣ်လၢ, အိၣ်ယပလီၢ်ပျိ เฮ้ย ไปไหนวะ အဝဲ, မ့ၢ်ပီၢ်တံၢ်တၢ်လၢအနၢမူနၢဃ့ၢ်နီၤပှၤ, နၢမူဝဲ ပှၤကညီမၤဆလး, ကဲပကွၢ်သ့ၣ်ညါဒီး, ပှၤ, သ့ၣ်ခၢၣ်မူကဝံၤလံ, နသ့ၣ်န့ၣ်, ယဟဲမၤပျး ယဟဲမၤပျးဒီးကွၢ်မးလံ, မ့ၢ်ကဲထီၣ်တကဲထီၣ်ဘၣ်နီၤ, နသ့ၣ်မ့ၢ်တကဲထီၣ်ဒီး, အဝဲန့ၣ်မယၣ်ဝံၤဘၣ်နီၤ, အဝဲ, မ့ၢ်အနၢမူဒီးတကိးသ့ၣ်ဧၢ, ဒုးဖိတဲဘၣ်တၢ်အိၣ်လီၤအဝဲဒီး, အဝဲကနၣ်, တၢ်အိၣ်အခိၣ်လၢာ်ခိၣ်သ့ၣ်ယါဒီးယမၤဘၣ်အံၤ, နသ့ၣ်မ့ၢ်နဖီအိၣ်ဒီး, လီၤ, လီၤထံဘၣ်တၢ်သု, နဝဲ, တၢ်ကဝီၤလီၤနၢ်ပူၤန့ၣ် ပှၤဟဲဒီးယပှၤတဂၤခံဂၤအံၤ လၢ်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 , ယတဲက့ၤတမုာ်လီၤ, ပှၤလုၢ်ထံန့ၣ် တၢ်ဂၢၢ်နၤ မ့ၢ်ဂၢၢ်က့ၤထီၣ်ဝဲအီၤ တဲနၤ, အဝဲပအိၣ်လၢထံကျိပူၤ ဘိလၢဟံၣ်လီၤမးဝဲ, အိၣ်ဘိလၢဟံၣ်လီၤဝဲ, ဟဲလီၤ, ပဟးက့ၤလၢကျဲဂီၢ်မး ပလဲၤဒ်လၢပဟးက့ၤလၢပၤဂီၢ်, ပမူခိၣ်ဘ့ၣ်ခံးထီၣ်ကတုၤဝဲသ့ၣ်ညါဘၣ်ပှၤ, နသ့ၣ်မူခိၣ်ဘျီညါကိညါလီၤဖးဒိၣ်ဒီးဝဲသ့ၣ်နီၤ, အဝဲကတဲယါလဲၣ်, တၢ်ဘူးထီၣ်အံၤလၢကန့ၢ်လၢ, 6 လါတလါညါဒီး မူခိၣ်ကိးလီၤကိညါလီၤနီၤ, ကဲကွၢ်သ့ၣ်ညါ ပှၤကိးသ့ၣ်ဧၢ, တၢ်ယနီၣ်ဖဲဒၢနၤအီၤကဒီး, တၢ်ဝံၤလံကွၢ်ညါဒုး, အဝဲကဘၣ်တၢ်လီၤနီၤ, ကွၢ်နၤသ့ၣ်ကတဲဘၣ်က့ၤကလဲၣ်တကိးသ့ၣ်နီၤ, အဝဲဒၣ်လဲၤဖုဖီၣ်နၢ်တံၢ်မး, ဖုဖီၣ်နၢ်တံၢ်, တဟါညါဃီဒုး, ဖီၣ်နၢ်တံၢ်မ့ၢ်ယအါအါသ့ၣ်ညါတယိဘၣ်နီၤ, ဒီးဘၣ်စံးဘျုးတကိးလၢပှၤအံၤဒၣ်မူကရဲမီၤလၢကိးဒံးဘၣ်နီၤ, စံးဘျုးတလီၤကၠီဘၣ် ယွၤဆိၣ်ဂ့ၤ, bye.